ဒဲး, တနံၤညါအံၤန့ၣ် လါ December 27 သီ 2020 မ့ၢ်ဝဲဒၣ် Sunday မုၢ်ဒဲးဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤဒီးယၤမူမွဲကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ် ပှၤသံဝဲဒၣ်လွံၢ်ဂၤလၢ Pakistan သုးကဘီယူၤတၢ်ဘၣ်ဝဲဒၣ်ကစၢၢ်ကပၤန့ၣ်လီၤ. ဒီးတၢ်ကစီၣ်လၢ Islamabad လၢအမ့ၢ်ဝဲဒၣ် Pakistan ဝ့ၢ်ခိၣ်နီၤ ပာ်ဖျါထီၣ်ဝဲဒၣ်လၢ military helicopter သုးအ helicopter တဘ့ၣ်န့ၣ်နီၤ တၢ်ဘၣ်ဝဲဒၣ်နီၤ ကစၢၢ်ကပၤလၢကဲထီၣ်သးန့ၣ်လၢ ကလံၤစိး Pakistan တၢ်လီၢ်ဖဲန့ၣ် ဒီးမၤသံဝဲဒၣ်ပှၤသုးဖိခဲလၢာ်ခဲဆ့လွံၢ်ဂၤ ပာ်ဃုာ်ဝဲဒၣ်ဒီး ပှၤနီၣ်ဝဲဒၣ် helicopter ဝဲန့ၣ်ခံဂၤနီၤ. ဒီးအတဲဝဲဒၣ်နီၤ helicopter ဘ့ၣ်န့ၣ်နီၤ လီၤတဲာ်န့ၣ်ကဲထီၣ်ဝဲဒၣ်သးလၢ Saturday နီၤ လၢအပူၤကွံာ်တနံၤ ဒီးကဲထီၣ်သးတၢ်လီၢ်န့ၣ်လၢ Gilgit Baltistan တၢ်လီၢ်ဖဲန့ၣ်နီၤ ခီဖျိလၢတဲဒၣ်ကဘီယူၤဝဲန့ၣ် အစဲးဖီကဟၣ် တၢ်လဲၤကမူးကမၣ်ဝဲဒၣ်တမံၤမံၤနီၤ. ဒီးတဲဒၣ် helicopter ဝဲန့ၣ် အကဲဝဲဒၣ်အစိာ်ဆှၢဝဲဒၣ် သုးဖိတဂၤ အ body မ့ၢ်နီၤ, သုးဖိတဂၤ body လၢအဝဲန့ၣ် သုးတၢ်ဆါဟံၣ်လၢအဝဲဒၣ်လၢ Skardu ဖဲန့ၣ်နီၤ. မ့ၢ်သုးဖိတဂၤလၢအစိာ်ဆှၢဝဲန့ၣ် အသံဧါတသံဧါဒ်တသ့ၣ်ညါဘၣ်နာ်က့ တဲဒၣ်လၢအ body လီၤမ့ၢ်နီၤ. ဒီးတဲဒၣ် Pakistan နီၤ အသုးဒီးအဝဲန့ၣ်ပှၤ civilian သ့ၣ်တဖၣ်န့ၣ်နီၤ ဘၣ်ဃးဝဲဒၣ်လၢကဘီယူၤ helicopter သ့ၣ်န့ၣ်နီၤ လၢအပူၤကွံာ်စှၤနံၣ်အတီၢ်ပူၤန့ၣ် လီၤတဲာ်သ့ၣ်နီၤ တၢ်ဘၣ်တၢ်ဒီးလီၤတဲာ်ဒ်န့ၣ်သ့ၣ် ကဲထီၣ်ဝဲဒၣ်အါမးအဃိသတးန့ၣ်နီၤ Pakistan International Airline လၢအမ့ၢ်ဒၣ် PIA န့ၣ်နီၤ တနံၣ်ညါအံၤန့ၣ် အိၣ်ဝဲဒၣ်ဒီးတၢ်ပဲာ်အၢပဲာ်သီဖးဒိၣ်ဖီလာ်နီၤ ခီဖျိဝဲဒၣ်လၢနီၤ လၢအဝဲန့ၣ် အပူၤကွံာ်နီၤ အပူၤကွံာ်တနံၣ်န့ၣ်မ့ၢ်နီၤ တဲဒၣ်လၢကဘီယူၤလီၤတဲာ်ဝဲဒၣ်နီၤ လီၤတဲာ်ဝဲဒၣ်လၢ Karachi တၢ်လီၢ်ဖဲန့ၣ် မၤသံဝဲဒၣ်ပှၤန့ၣ် 98 ဂၤညါနီၤ 98 ဂၤညါ လီၤတဲာ်ဝဲဒၣ်လၢပှၤအိၣ်တၢ်လီၢ်နီၤ လၢအဘူးဒီးကဘီယူၤပျီနီၤ ဟံၣ်သ့ၣ်မတၤသ့ၣ်အိၣ်တၢ်လီၢ် ဒ်န့ၣ်အသိးနီၤ လၢလါ August နီၤ 2015 ဖဲန့ၣ်စ့ၢ်ကီးနီၤ ကဘီယူၤနီၤ တၢ်ဘၣ်ဝဲဒၣ်တၢ်ဒီးအဝဲန့ၣ် ပှၤသံစ့ၢ်ကီးဝဲဒၣ် 12 ဂၤမ့ၢ်နီၤ အဝဲန့ၣ်ကဲစ့ၢ်ကီးဝဲဒၣ်သုးကဘီယူၤ ဒီးလၢလါမ့ၤနီၤ လါမ့ၤတၢ်တနံၤဃီန့ၣ်အပူၤနီၤ Mi-17 နီၤ သုး helicopter စ့ၢ်ကီးနီၤ crash ဝဲဒၣ်အဝဲန့ၣ် holiday resort နီၤ အဝဲန့ၣ် တၢ်ဘၣ်ဝဲဒၣ် hotel မ့ၢ်နီၤ တဖျၢၣ်နီၤ ဖဲန့ၣ်န့ၣ်နီၤ ပှၤသံဝဲဒၣ်နွံဂၤနီၤ ပာ်ဃုာ်ဝဲဒၣ်ဒီး foreign ambassador နီၤ ပာ်ဃုာ်ဝဲဒၣ်ဒီးထံဂုၤကီၢ်ဂၤ မီၤသီသ့ၣ်တဖၣ်မ့ၢ်နီၤ အဃိသတးန့ၣ် ဘၣ်ဃးဝဲဒၣ်လၢ ကီၢ် Pakistan Gilgit Baltistan တၢ်လီၢ်ဖဲန့ၣ် တဲဒၣ်ကဲဒၣ်ကစၢၢ်တူာ်နီၤ ကစၢၢ်သ့ၣ်မတၤသ့ၣ်ထီမးနီၤ ဒီးအဝဲန့ၣ်မ့ၢ်ဒၣ်တၢ်လီၢ်တတီၤလၢအအိၣ်ဝဲဒၣ်လၢ တရူးဒီး Afghanistan အဝဲန့ၣ်ဒီးအဝဲန့ၣ် India ကီၢ်ဆၢနီၤ တၢ်လီၢ်လၢအမ့ၢ်ဒၣ် Kashmir တၢ်လီၢ်ဖဲန့ၣ် ဒီး Kashmir တၢ်လီၢ်န့ၣ် ကဲဝဲဒၣ်ကလံၤစိးတၢ်လီၢ်နီၤ တၢ်ဂၢၢ်ဒိၣ်မးနီၤ အဝဲန့ၣ် ဆိကမိၣ်ဝဲဒၣ်ဒီးကစၢၢ် Himalaya နီၤ နမ့ၢ်လဲၤဖဲန့ၣ်န့ၣ် ကစၢၢ် Himalaya အိၣ်စ့ၢ်နီၤ အဃိသတးန့ၣ် ကစၢၢ်သ့ၣ်န့ၣ်ထီနီၤ ဒီးတၢ်ဂၢၢ်က့ၤ ဒီးကဘီယူၤသ့ၣ်န့ၣ် လိၣ်လၢအစဲးဧါ လိၣ်လၢပှၤနီၣ်ကဘီယူၤဧါ လိၣ်လၢတၢ်ကစီၣ်ထီၣ်ထီဧါ ဒ်တသ့ၣ်ညါဘၣ် ဘၣ်ဆၣ်ဒီးနီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ စှၤနံၣ်တီၢ်ပူၤန့ၣ် ကဘီယူၤလီၤတဲာ်အါမးအပူၤကွံာ် အဘူးကတၢၢ်တနံၤန့ၣ်နီၤ လီၤတဲာ်လၢပှၤအိၣ်တၢ်လီၢ်ပှၤသံဒၣ် 98 ဂၤညါ အဝဲန့ၣ်တမ့ၢ်တၢ်စှၤဘၣ်နီၤ အဝဲန့ၣ်မ့ၢ်ဒၣ်တၢ်ကစီၣ်ဖုၣ်ကိာ်လၢတဟါညါအံၤ ဘၣ်ဃးဒီးကီၢ် Pakistan ကဘီယူၤလီၤတဲာ်အဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် သးပ့ၤနီၣ် subscribe လၢ video ဖီလာ်တဂ့ၤနီၤ ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment န့ၣ်တက့ၢ်. နၤလၢအဂ့ၤကိးဂၤဒဲး.